ဟဲကဒီးလံနီၤ တဘျီအံၤ ပှၤ ယသကိးဖိတဂၤအိၣ်လၢ အဝဲသုးက့ယဲၢ်န့ၣ် အဝဲတဲထီၣ်ယၤဒီး ပုၢ်ဒ့ နတဲဘၣ်ဃးဒီးပှၤဖှီၣ်ဒီးပှၤကဲဒိၣ်တသ့ဧါ တဲဒၣ်အဲၣ်ဒိးနၢ်ဟူဝဲ. ယတဲ ကၠီ ယတဲသ့မးတဲအီၤ ဘၣ်နီတမံၤဘၣ် ယတၢ်ဃဲၤပူဒုဒီဒူၣ်အိၣ်ဒီဒူၣ်လၢတဲတချုးဘၣ် တၢ်ဖံးတၢ်မၤအါနီၤ. တၢ်မၤဒ်သိးအဝဲဃ့ထီၣ်ဝဲအသိးဒီး ယကတဲပျးမးနီၤ. တၢ်တဲဖိတဖျၢၣ်အံၤ အဝဲခိၣ်တီန့ၣ် ယယုၢ်န့ၢ်အီၤလၢ ပကထံၣ်လီၤက့ၤသးတဘျီနီၤ. ဘၣ်ဃးဒီး တၢ်ဒီတၢ်တီခံဂၤ ထံၣ်ဘၣ်လိာ်သးလၢနီၢ်ဆံးခါ လၢတဖျါမဲာ်တီၢ်ပူၤန့ၣ်ဘၣ်လီၤဖးနီၤ. တၢ်တဲဝဲဒၣ်တဘျီနီၤ ဖိသၣ်ဖိတဂၤအဝဲ အမံၤဝဲဒၣ်လၢဘူၣ်ဂ့ၤနီၤ. အဝဲန့ၣ် အမိၢ်ပၢ်တတုၤအီၤလၢကျဲကပၤန့ၣ်လၢနီၢ်ဆံးခါလံနီၤ. အမိၢ်ပၢ်တအဲၣ်အီၤလၢၤဘၣ်လီၤ. အမိၢ်ပၢ်န့ၣ် လၢတၢ်ဖှီၣ်တၢ်နးပူၤန့ၣ် လုၢ်အီၣ်ဝဲတပှဲၤဘၣ်အဃိန့ၣ် အမိၢ်ပၢ်တက့ၤအီၤလၢကျဲကပၤနီၤ. ကဲထီၣ်ဝဲပှၤဖှီၣ်ဖိန့ၣ် အဝဲ စီၤဘူၣ်ဂ့ၤန့ၣ် အဝဲဖဲန့ၣ်အခါန့ၣ် ကအိၣ်ဝဲ 9 နံၣ်ဖဲန့ၣ်နီၤ. အဝဲ 9 နံၣ် နံၣ် 10 ဖဲနီၤ အဝဲဟးဃုထၢအီၣ်ဒၣ်လၢကျဲကပၤနီၤ. ဟးဃ့အီၣ်ဒၣ်လၢကျဲကပၤ ဘျီဒီး ပှၤဟ့ၣ်လီၤဖီဝဲတဲဟးဆါ အဝဲဟးဆါလၢကျဲကပၤနီၤ. န့ၢ်က့တနံၤမးန့ၣ် ကန့ၢ်လီၤ အဝဲ ယဲၢ်ဘးဃုဘးလီၤနီၤ. အီၣ်တသ့ဘၣ်နီၤ. မ့ၢ်တဲလၢာ်န့ၣ် ဖှီၣ်ဒိၣ်မးအဝဲန့ၣ် ဟးဒီးဆ့ကူဆ့ကၤတအိၣ် ညါပြံညါပြဲၤ ခီၣ်ဖံးတအိၣ်မတၤတအိၣ် ဟးယဲန့ၣ်နီၤ. ဟးကၤဒ်သိးထၢၣ်သွ့ဆ့ကၤက့တၢ်ကျါန့ၣ်နီၤ. မ့ၢ်သးဒီးသူပ့ၤသူပာ်ခဲလၢာ်ခဲဆ့နီၤ. နမ့ၢ်ကွၢ်ဒီးလီၤသးကညီၤဒိၣ်မးနီၤ စီၤဘူၣ်ဂ့ၤန့ၣ် ဘျီန့ၣ် တနံၤတခီန့ၣ် အဝဲ တၢ်ပိာ်မုၣ်ဖိတဂၤ အဝဲအမံၤလၢဖီဃံလၤနီၤ. အဝဲန့ၣ် ဟီကဲ အပၢ်န့ၣ်ကဲပှၤ ကဲဝဲဒၣ်ပှၤကဲဒိၣ်ကျိၣ်စ့အိၣ် မိၢ်ပၢ်ဧၢ ဟံၣ်ဂ့ၤခီဂ့ၤ ဟံၣ်ဒုးနထိၣ်သတြီၤဒီးပှၤန့ၣ်ဘၣ်နီၤ. တၢ်အိၣ်တၢ်ယၢၤကျိၣ်စ့လၢပှဲၤနီၤ. အဝဲဒၢးကါဒုးဒၢးလၢ အဝဲ မၤစံဒံယၤလၢန့ၣ်လဲၤလဲၤလီၤနီၤ. ကါဒုး ပှ့ၤဒိၣ်မးနီၤ. ပတီၢ်ထီမး ပှၤနီၤ အဝဲ အပၢ်လဲၤဆှၢအီၤလၢကၠိနီၤ. တၢ်နံၤန့ၣ် အမိၢ်အပၢ်လဲၤဆှၢအီၤလၢကၠိန့ၣ် အဝဲ လၢကျဲန့ၣ် အဝဲထံၣ်ဝဲဒၣ်ဖိသၣ်မုၣ်ဖီဃံလၤန့ၣ် ထံၣ်ဝဲဒၣ် အဝဲစီၤဘူၣ်ဂ့ၤန့ၣ် ဟးလူၤဆါဖီလၢ ပှၤကါတခိၣ်တခိၣ် အဝဲဟးလူၤဆါဝဲဒၣ် ဟးစံၣ်ဒီးဆ့ကၤဃးမုၢ်ဃးပြဲး ခီၣ်ဖံးတအိၣ်မတၤတအိၣ်ဘၣ်ဘၣ်သ့ အဝဲဟးလူၤဆါဝဲလီၤ ဟဲဘၣ်လၢ အဝဲစီၤဘူၣ်ဂ့ၤန့ၣ် ဟဲဒၣ်လၢဖီဃံလၤအိၣ်န့ၣ် ဟဲတဲဒၣ် နပှ့ၤဖီဧါ နပှ့ၤဖီဧါ တဲဝဲဒၣ်. ဘျီဒီး ဖီဃံလၤန့ၣ် အဝဲ တဲဒၣ်မိၢ်မိၢ်ပၢ်ပၢ်အ့ ပပှ့ၤစၢၤဖီ ဘျီဒီး ပှၤဝဲပှ့ၤပှ့ၤစၢၤဖီ ဝဲနံၤကမှံနတဲလၢန့ၣ် စီၤဘူၣ်ဂ့ၤန့ၣ် သးခုဒိၣ်မးနီၤ. ပှၤပှ့ၤစၢၤဖီဒ်သိးကအီၣ်ဘၣ်ဝဲအဂီၢ်န့ၣ် ပှၤဖီဃံလၤပှ့ၤစၢၤအီၤလီၤဒီး ပှၤဝဲသးသူၣ်ခုသးခု ဝဲက့ၤစံၣ်ဝဲသးဖှံမးလီၤဒုးန့ၣ် ဖီဃံလၤန့ၣ် ကွၢ်ဘၣ်ဝဲအီၤ တဲဒၣ် ပှၤဝဲဒ်သးမ့ၢ်ကဲဒီသကိးဒီးဒုးဂ့ၤလီၤနီၤ. အဝဲဖျါသူၣ်ဂ့ၤသးဝါနီၤ. အဝဲ စီၤဘူၣ်ဂ့ၤန့ၣ် ဖျါသူၣ်ဂ့ၤသးဝါ နံၤကမှံအိၣ်လၢတၢ်ဖှီၣ်ပူၤ တၢ်နးပူၤနာ်က့ သးဖှံထီဘိလီၤနီၤ. အဃိန့ၣ် ဖဲန့ၣ်န့ၣ် အဝဲသ့ၣ် တၢ်ပိာ်မုၣ်ဂၤန့ၣ် သးအိၣ်အဲၣ်ဒိးကဲသကိးဒီးနီၤ. အဝဲအဃိန့ၣ်န့ၣ် မၤဝဲတနံၤန့ၣ် ဟဲထီၣ်ကၠိန့ၣ် ပှၤထံၣ်လိာ်သးဒီးလံနီၤ. အဝဲ အပၢ်မ့ၢ်ဆှၢအီၤလၢကၠိန့ၣ် ပှၤဟဲဒီးလံ ပှ့ၤဝဲ ပှ့ၤန့ၢ်ဝဲစီၤဘူၣ်ဂ့ၤဖီလံနီၤ ဖီဃံလၤန့ၣ် ပှ့ၤမးမးနီၤ. ပှၤလီၢ်ခံလီၤန့ၣ် ကဲအီၤဒီသကိးလီၤန့ၣ် ဖဲန့ၣ်မ့ၢ်တဲလၢအဖုၣ်န့ၣ် ကဲအီၤဒီသကိးလီၤဒီး ပှၤဟးလိာ်ကွဲသကိးဝဲဒၣ်လၢဖီကရၢၢ်ပူၤဧါ. နံၤတိနံၤတဲနီၤ ဖိဒံဖိသၣ်န့ၣ် လိၣ်ဘၣ်ဒီမူဒီသကိးထံဧါ. အဝဲ မ့ၢ်တဲလဲၤရ့လိာ်သးတံၢ်နီၢ်ဧၢ ကဲထီၣ်ဝဲဒၣ် အဝဲသကိးလၢတံၢ်နီၢ်န့ၣ်ယါဒီး ဘျီဒီးဖဲန့ၣ် အဝဲ ဒ်သိးဒီး နီၢ်ဖီဃံလၤန့ၣ် မ့ၢ်ဟဲန့ၣ် ဟဲကၠီၤဒီးတၢ်အီၣ်သ့ၣ် ဟဲကၠီၤဒီးကျိၣ်စ့သ့ၣ်ဟ့ၣ်လီၤဝဲဒၣ် မၤဝဲတခါခါမၤလၢလၢသ့န့ၣ်မး တၢ်လၢအဝဲမၤသ့န့ၣ် မၤစၢၤဝဲဒၣ်စီၤဘူၣ်ဂ့ၤန့ၣ် ပှၤနကွၢ်ဒီးလီၤအဲၣ်လီၤကွံလီၤနီၤ ခံဂၤန့ၣ် ပှၤလဲၤသးဝံၣ်သကိးတၢ်ထီၣ်လၢသ့ၣ်ခံဧၢ နကွၢ်မၢမး ကံၣ်လိာ်ကွဲ ကိးလီၤသး သကိးသကိး မၤဝဲ မၢမးနီၤ. လၢအဝဲသ့ၣ်ခံဂၤဘၢၣ်စၢၤန့ၣ် အိၣ်ဒီးတၢ်သးဝံၣ်ဖိတယုၢ်နီၤ. အဝဲသ့ၣ်န့ၣ် အဝဲသ့ၣ်ခံဂၤတၢ်သးဝံၣ်နီၤ မ့ၢ်ကနၣ်ဝဲန့ၣ် အါ ကဲဒၣ်ဒီသကိးတၢ်သးဝံၣ်မးနီၤ. တၢ်သးဝံၣ်ယုၢ်န့ၣ် လီၤသံသညီနီၤ မ့ၢ်ကနၣ်ဝဲဆ့ၣ်နီၤမံနီၤ ကနၣ်ဝဲခံဂၤန့ၣ် အါ တၢ်မုာ်ဘၣ်ဂ့ၤမး. မ့မ့ၢ်တဲလၢအဖုၣ်န့ၣ် အဝဲသ့ၣ်ခံဂၤန့ၣ် memory န့ၣ် အိၣ်တ့ၢ်လၢမုာ်လီၤနီၤ. သးပနီၣ်န့ၢ်ဘၣ်နီၤ ခံဂၤဘၢၣ်စၢၤန့ၣ် လီၤန့ၣ် လၢတဖျးမဲာ်တီၢ်ပူၤန့ၣ်နီၤ အဝဲနီၢ်ဖီဃံလၤန့ၣ် အပၢ်န့ၣ် န့ၢ်ဘၣ်တၢ်ကစီၣ်လၢ မူဒါလီၤလၢကဘၣ်လဲၤအိၣ်လၢ ကဘၣ်ပျီမးနီၤ, ကဘၣ်လဲၤဟံးန့ၢ်မူဒါလၢ ဝ့ၢ်ဃၣ်ဃၢၤတဖျၢၣ်နီၤ. အဃိန့ၣ် ဖီၣ်ဃံးလၤန့ၣ် နၢ်ဟူဘၣ်ဝဲယကဲန့ၣ်ဘျီန့ၣ် ပှၤ အဝဲသးဘၣ်ဒိနၤ သ့ၣ်ညါလၢကဘၣ်လီၤဖးဒီး အဝဲစီၤဘူၣ်ဂ့ၤလံနီၤ. တၢ်ဒုးသးမ့ၢ်လဲၤအိၣ်က့ၤလၢဝ့ၢ်ဃၣ်ဃၢၤဖျၢၣ်ဒုး သးထံၣ်ဘၣ်လၢၤဘၣ်နီၤ, သးထံၣ်ဘၣ်စီၤဘူၣ်ဂ့ၤလၢၤဘၣ်, စီၤဘူၣ်ဂ့ၤဒုး သးကဘၣ်လီၤဖးဒီးလီၤ. ပှၤ အဝဲသးဘၣ်ဒိဟီၣ်ဝဲန့ၣ်နီၤ, မၤတဘၣ်လၢၤဘၣ်ဒီးသကိးဒီးအိၣ်ဝဲတဂၤအံၤလီၤ, အိၣ်ဝဲစီၤဘူၣ်ဂ့ၤန့ၣ် ပှၤ အဝဲဃ့ကညးအပၢ်လၢလိာ်တဲဝဲပၢ်ဒီး နမ့ၢ်တလဲၤဘၣ်တသ့ဧါ, အပၢ်တဲအီၤ မ့ၢ်တလဲၤဘၣ်တသ့ဘၣ် တဲဝဲကဘၣ်လဲၤလီၤ. နနအိၣ်ဖဲဒုးသးသ့ၣ်ညါမး နအိၣ်ဒီးနသမူသကိး န့ၢ်မးနသမူသကိး နပီလီၤသးမုာ်မး, သးမတၤဖံးတၢ်မၤခဲအံၤအရ့ဒိၣ်မးနီၤ, သးကဘၣ်လဲၤလီၤ. ဒီးနအိၣ်တယံာ်မးဟဲကီး ပဟဲက့ၤ ပမ့ၢ်ဘၣ်ဟဲက့ၤပၠးအိၣ်ဒီးသ့လီၤမးနီၤ. အဃိန့ၣ် နအိၣ်လီၤဖးအံၤဒီးနသကိးတစဲးဆိကမိၣ်ဒုးကသ့လီၤ, ပၢ်တဲအီၤယၤန့ၣ် ပှၤ နီၢ်ဖီၣ်ဃံးလၤဒီးဟီၣ်လဲၤလီၤ မံန့ၢ်အီၣ်တဝံၣ်လၢၤဘၣ်နီၤ, သ့ၣ်ညါလၢကဘၣ်လီၤဖးဒီး အဝဲ စီၤဘူၣ်ဂ့ၤန့ၣ် ဘျီဒီးအဝဲ ဘၣ်န့ၣ် တၢ်နံၤန့ၣ် အဝဲလဲၤလၢဖီကရၢပူၤန့ၣ် လဲၤအိၣ်ခိးစီၤဘူၣ်ဂ့ၤ, စီၤဘူၣ်ဂ့ၤဟဲလံနီၤ. ဘျီအဝဲ စီၤဘူၣ်ဂ့ၤကွၢ် အဝဲမဲာ်တမုာ်နါတမုာ်တၢ်န့ၣ် မ့ၢ်တၢ်ဂ့ၢ်မနုၤလဲၣ်နီၤ, သးဆိကမိၣ်ဝဲဒၣ်သးသကိးမုၣ်တဂၤဒီး မ့ၢ်အဘၣ်မနုၤလဲၣ်ဒီး အဝဲမဲာ်ထီၣ်ဂီၤကီးဟီၣ်ခဲအံၤခဲခဲအံၤ, ဘျီဒီး ဖီၣ်ဃံးလၤန့ၣ်တဲအီၤ စီၤဘူၣ်ဂ့ၤဧၢ, ခဲဒုးသးဝဲဒုးသးကဘၣ်ပျီလၢတၢ်လီၢ်ဃၢၤလီၤ. ပကထံၣ်လိာ်သးကဲကဲဒီး ပထံၣ်လိာ်သးတန့ၢ်လၢၤဘၣ်နီၤ. တၢ်ခွဲးတၢ်ယာ်လၢပဂီၢ်ဒုးတအိၣ်လၢၤဘၣ်. ခဲခဲဒုးနၤယၤဒုးဆိကမိၣ်ဒီး ပကဘၣ်လီၤဖးလီၤနီၤ. တၢ်မၤဒုး ယဆိကမိၣ်ဒီး မုၢ်တနံၤဒီး ပကထံၣ်ဘၣ်လီၤက့ၤသးလီၤနီၤ. သးကဘၣ်လဲၤအိၣ်ဖးယံၤဧါဖးမီၢ်ဧါဒီး သးတသ့ၣ်ညါဘၣ် တဲဝဲဒၣ်. အဃိန့ၣ် သးမၤတဘၣ်ဘၣ်နီၤ, သးဟ့ၣ်နၤတၢ်ဟ့ၣ်ဖိဒုးတအိၣ်နီတမံၤဘၣ်, သးကဟ့ၣ်နၤထံဖှံတဘိမးနီၤ. ယမ့ၢ်ဟ့ၣ်နၤဒီးန ပာ်တဃာ်လၢနစုဒ့လိၤ ကိးမုၢ်နံၤဒဲးသၢနီၤ. နမ့ၢ်သ့ၣ်နီၣ်ဘၣ်သးဒီး နကွၢ်လီၤနဖီၣ်လီၤယၤနီၤ. အဝဲတဲဝဲဒ်န့ၣ် ဖီၣ်ဃံးလၤန့ၣ် ဘူၣ်ဂ့ၤနာ်က့ ပှၤထ့ အမဲာ်ထံတန့ၢ်ဘၣ်နီၤ, အမဲာ်ထံန့ၣ်လီၤယွၤ တဲဒၣ်ဒီး သးသကိးဒီးအိၣ်ဖဲအိၣ်နၤတဂၤလီၤဒီး ပှၤတရ့သးနီတဂၤ, သးဝဲသးကဲပှၤဖှီၣ်ဖိဒီး ပှၤတမၤဃုာ်သးဘၣ် တဲဝဲဒၣ်. ခံဂၤန့ၣ် ဆ့ၣ်နီၤဟီၣ်ဝဲလၢသ့ၣ်ခီၣ်ထံးန့ၣ်နီၤ, ပှၤနကွၢ်ဒီးလီၤသးကညီၤမးနီၤ. တၢ်အံၤမၤတဘၣ်လၢၤဘၣ် လၢမိၢ်ပၢ်တၢ် သူတၢ်ကျဲၤတၢ်ဖံးတၢ်မၤဖီခိၣ်ဒီး ကဲထီၣ်နသးအံၤလီၤနီၤ. အဃိန့ၣ် ဖဲန့ၣ်န့ၣ် ဒီး စီၤဘူၣ်န့ၣ်တဲအီၤ နကလဲၤဆံးလဲၣ် ခဲမုၢ်ဆ့ၣ်န့ၣ် မ့ၢ်လဲၤဒီးနတဲကျၢၤလိာ်သးက့ၤ တဲဝဲဒၣ်. တဘၣ်နီတမံၤဘၣ် ဖီၣ်ဃံးလၤတဲဝဲဒၣ် နမ့ၢ်ခဲမုၢ်ဆ့ၣ်န့ၣ် သးကဟဲကျဲဖဲလီၤ သးမ့ၢ်ထံၣ်နၤဒီး သးကတဲနၤ ဘၣ်ဘၣ်သၢနီၤ. ပမ့ၢ်တဲလၢဖုၣ်န့ၣ် တၢ်ဆၢကတီၢ်ဘၣ်လံနီၤ, မုၢ်ဝါထီၣ်လံနီၤ, အဝဲဖီၣ်ဃံးလၤန့ၣ်ကဘၣ်လဲၤလီၤနီၤ. ပှၤ တၢ်သယုၢ်သညိလီၤဘၣ်အီၤလံနီၤ, အဝဲန့ၣ် ဆ့လီၤပာ်သးဒီး စီၤဘူၣ်န့ၣ် တဲဒၣ်ဖဲကျဲမုၢ်ခိၣ်န့ၣ် ဟဲအိၣ်ခိးသးဖဲဂီၤခီ 7 နၣ်ရံၣ်န့ၣ်နီၤ. ပှၤဖီၣ်ဃံးလၤန့ၣ် 7 နၣ်ရံၣ်ဘၣ်လီၤ ဖီၣ်ဃံးလၤလဲၤလံနီၤ. အဝဲပာ်လဲၤနီၢ်ကါလံ တဲ ထံၣ်လီၤလၢၤဘၣ်နီၤ လၢကါပူၤလီၤ. မ့ၢ်ထံၣ်လိာ်သးဒီး အဝဲန့ၣ်ဒီးဆိကမိၣ်ကတဲဝဲဘၣ်ဘၣ်ယၤနီၤ. အဝဲ ဖဲလဲၤလၢကျဲကါန့ၣ် အဝဲလူၤကွၢ်လၢလီၤနီၤ, လူၤကွၢ်တထံၣ်ဝဲဒၣ်စီၤဘူၣ်ဂ့ၤဘၣ်နီၤ. ပှၤဘျီအဝဲ ကါလဲၤနီၤ, လဲၤလဲၤလဲၤဒီး လဲၤလီၤဒီးဆိကမိၣ်သးတၢ်တထံၣ်ဘၣ်ဘူၣ်ဂ့ၤနီတဘျီလၢၤဘၣ်ဒီး တၢ်အံၤဒီး လီၤသးဘၣ်ဒိတၢ်လဲၣ်နီၤ. ပှၤ ဘူၣ်ဂ့ၤန့ၣ် ဟဲကံၣ်န့ၣ် ဝဲ လူၤဝဲကါခံန့ၣ် ဝဲထံၣ်ဝဲဒၣ်လီၤ, လူၤဝဲကါခံန့ၣ် ပှၤလၢနီၤဖီၣ်ဃံးလၤနာ်က့ ကံၣ်မ့ၢ်ချ့ ကံၣ်မ့ၢ်ချ့ယဲန့ၣ်မး. ဘျီဒီး နီၢ်ဖီၣ်ဃံးလၤန့ၣ် မၤတဘၣ်ဘၣ် အဝဲ တၢ်ဆိကမိၣ်ထီၣ်လၢ သးကကွဲးလီၤသးဖိနီၣ်ဂံၢ်လၢ အဝဲစ့တဘ့ၣ်လိၤနီၤ, လၢစ့တပီၢ်တၢ်တဘ့ၣ်လိၤ အဝဲကွဲးလီၤဝဲဒၣ် အဖိနီၣ်ဂံၢ်န့ၣ် ကွဲးလီၤဝဲ ထဲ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 လီၤဒီး အဝဲတၢၢ်လီၤဝဲလၢကျဲပူၤနီၤ. တၢၢ်လီၤဝဲလၢကျဲပူၤလီၤဒီး အဝဲယိၤထီၣ်စုဒ့ဒ်သိး ဝဲဆဲးဖိန့ၣ်မး အ sign န့ၣ်မး, ပှၤအဝဲပျးဒၣ်ကဲ ဆဲးဖိ ဆဲးဖိ တဲဒၣ်သးဖိနီၣ်ဂံၢ်မးဒၣ်န့ၣ်. ဘျီဒီး ပှၤအဝဲတၢၢ်လီၤဝဲဆၢကတီၢ်န့ၣ်နၤ, ပှၤနါသံဖိတကျး ဒီးပှၤအီၣ်ဃုာ်ဒၣ်အိၣ်လၢကျဲပူၤတနီၤဒီး အဝဲလူၤ ဟံးလူၤဂုာ်ဝဲဒၣ်စ့တကျးန့ၣ်ဒီး ဒီး လၢန့ၣ်နါပျ့ၤအကဲအကဲအကဲ ဒီးတၢ်န့ၣ် စီၤဘူၣ်နာ်က့လူၤပျ့ၤလီၤ စ့တဘ့ၣ်န့ၣ် တဲဝဲခံက့ၤန့ၣ် ညါဝဲခံက့ၤန့ၣ် ဖိနီၣ်ဂံၢ်လၢန့ၣ် အိၣ် လွံၢ်ဖျၢၣ် လွံၢ်ဖျၢၣ် လၢန့ၣ် အဝဲတက့ၢ်အိၣ် သၢဖျၢၣ် တၢ်န့ၣ် တကဲထီၣ် phone နီတဂ့ၤလီၤ. ပှၤစီၤဘူၣ်ယၤ ကိးတၢ်လူၤလဲၤလူၤဝဲပှၤ တကျါန့ၣ် ကလူထိဝဲ မ့ၢ်ဟးလူၤဝဲ မၤတဘၣ်ဘၣ် စီၤဘူၣ်ဂ့ၤကိၢ်လိာ်လီၤတၢ်မ့ၢ် စီၤဘူၣ်ဂ့ၤအီၤဒီး ဆိကမိၣ်ဝဲ တၢ်အံၤဒီး phone နီတဂ့ၤမ့ၢ်တအိၣ်ဘၣ်ဒီး သး contact ဒီး နီၢ်ဖီဃ့လၢန့ၣ်လီၤဘၣ် သးဘၣ်လူၤန့ၢ်လၢ လူၤလၢန့ၣ်လီၤ က့တက့ၢ်န့ၣ် ဝဲလူၤလဲၤလူၤ လူၤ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 ဒီး လၢစံၣ်ဒီး လဲၤဖျဲသ့ၣ်ညါဘၣ် ကါတဲာ်ထံၣ်စီၤဘူၣ်ဂ့ၤရ့ကွံာ်ဖူလၢ် စီၤဘူၣ်ဂ့ၤသးပ့ၤနီၣ်ကသးနီၤ မ့ၢ်တဲလဲၤဖဲန့ၣ် ဘၣ်လၢ ဖံတဖုခံဂၤတဲာ်ဘၣ်စီၤဘူၣ်ဂ့ၤတကါန့ၣ် အဝဲတဲာ်ဘၣ်စီၤဘူၣ်ဂ့ၤလီၤ ဖုးဘၣ်သးဒီး တဲဝဲ ဖိသၣ်တဂၤဒီးသံလံဧါသ့ တၢ်အံၤဒုးဘၣ်မၤအံၤလဲၣ်နီၤ စီၤဘူၣ်ဂ့ၤရ့ကွံာ်ဖဲန့ၣ်ဖူလီၤ သးပ့ၤနီၣ်ကသးနီၢ်သးလၢၤဘၣ် ဘၣ်ဒိတကါဒီး တၢ်စ့ဆူယဲၢ် အဃိန့ၣ် ဖုန့ၣ်တဂၤန့ၣ် ပှၤကိးမံၤလၢဖုတယီနီၤ ဖုတယီဒီးဖံ အဝဲဖံဖီဖးန့ၣ် တဲာ်ဘၣ်ဝဲစီၤဘူၣ်ဂ့ၤတကါန့ၣ် ဘျီနပှၢ်ဝဲသ့ၣ် လဲၤစံၣ်လီၤလၢကါပူၤတိတိတိ အဝဲလဲၤကးဝဲ လဲၤထိၣ်ဃိထိၣ်ဝါဝဲဒီးစီၤဘူၣ်န့ၣ် ပှၢ်တဟိးလၢၤဘၣ်နီၤ ဖိသၣ်တဂၤဒီးဆိကမိၣ်ဒုးသံလံဧါသ့ တၢ်အံၤဒီး ဘျီဝဲလူၤနီၣ်တပျၢၤကါ လဲၤစၢၤဝဲလၢတဆါဟံၣ်န့ၣ် တၢ်အံၤဒီး ဖိသၣ်တဂၤမ့ၢ်မတၤဖိဒံဖိလဲၣ် အမံၤတအိၣ်သးတအိၣ်သးတသ့ၣ်ညါဘၣ်ကဒီး တၢ်မၤဒီးသးဆိကမိၣ်ဒီး ဖိသၣ်မ့ၢ်မူဒီးသးကကွၢ်ထွဲမးနီၤ အၢၣ်လီၤဝဲဒၣ် အဝဲသ့ၣ် တိာ်ပာ်ဝဲဒ်န့ၣ်မးနီၤ ဖိသၣ်မ့ၢ်မူသးကကွၢ်ထွဲလီၤနီၤ မ့ၢ်တမူဘၣ်ဒီးသးတၢ်ဝံၤဖးအၢညါနီၤ ဒ်သိးသးမၤသံဘၣ်ပှၤညီတဂၤဒီး သးအိၣ်မူနာ်က့ၤ သးအိၣ်မူ တၢ်သးဖှံသးတအိၣ်ဘၣ်နီၤ အဃိန့ၣ် သးပာ်သးလၢ ဖိသၣ်တဂၤအံၤ ဖံတဖုခံဂၤန့ၣ် ပာ်သးလၢဖိသၣ်တဂၤမ့ၢ်မူန့ၣ် အဝဲသ့ၣ်ကကွၢ်ထွဲဝဲမးနီၤ မ့ၢ်တဲလၢဖုန့ၣ် ပှၤစီၤဘူၣ်န့ၣ် ပှၤထီၣ်ဘးတၢ်နွံခံနွံသၢနွံတနီၣ်သးဒံးဘၣ်နၤ နီၣ်သးလၢ ထီၣ်ဘးတၢ်လါဘၣ် စီၤဘူၣ်နီၣ်သးနၤ ပှၤဖံတဖုခံဂၤန့ၣ် သူၣ်ခုသးခုဝဲန့ၣ်နီၤ ပှၤဘူၣ်ဂ့ၤန့ၣ် ပၢၢ်ထီၣ်ဘျီ ပှၤလူၤကးတၢ်မ့ၢ် သးန့ၣ်သးကဲမတၤတဂၤလဲၣ် ခိၣ်နူာ်နမၤတၢ်လၢၤဘၣ်ဘျီန့ၣ် ပှၤဖဲနဘၣ်တဲာ်ကးလၢ ကးဆၢကတီၢ်န့ၣ်နီၤ နပၢၢ်ထီၣ်လီၤပှၢ် သးပ့ၤနီၣ်နထၢမုၢ်ထၢမးအံၤလီၤနီၤ ယံာ်တၢ်ယံာ်တၢ်မးဒ်သိးန memory ဟဲက့ၤနီၤ တၢ်ဆိကမိၣ်သ့ၣ်တဖၣ်န့ၣ် ဟဲက့ၤကဒါက့ၤနီၤ ပမ့ၢ်တဲလၢဖုန့ၣ်နီၤ ဘူၣ်ဂ့ၤန့ၣ်နီၤ ပၢၢ်ထီၣ်လံနီၤ သ့ၣ်နီၣ်ထီၣ်က့ၤတၢ်ခဲလၢာ်လံနီၤ ဒ်သိးဒီးဖုခံဂၤန့ၣ် အၢၣ်လီၤဝဲအသိးန့ၣ်နီၤ ဘူၣ်ဂ့ၤမ့ၢ်ပၢၢ်ထီၣ်န့ၣ် ကကွၢ်ထွဲက့ၤဝဲလၢဂ့ၤဂ့ၤနီၤ ကကွၢ်ဝဲဒ်သိးဒီးဖိခွါတဂၤလီၤမးနီၤ စးထီၣ်က့ၤဖဲန့ၣ်န့ၣ် ဘူၣ်ဂ့ၤန့ၣ် အိၣ်ဘၣ်က့ၤလၢဟံၣ်မုၢ်ဃီပၢၢ်နီၤ အိၣ်ဘၣ်ဝဲဒၣ်ဟံၣ်ဂ့ၤဂ့ၤဘၣ်ဘၣ်ဒီး အိၣ်ဘၣ်လၢကျဲပူၤလၢၤဘၣ်နီၤ ပှၤအိၣ်တၢ်လီၢ်န့ၣ် ဖးမုာ်ညါနီၤ အဝဲလဲၤအိၣ်ဘၣ်ဝဲဟံၣ်ဖျၢၣ်န့ၣ် လၢဖုဖံတဖုဟံၣ်န့ၣ် ပှၤဖံတဖုခံဂၤန့ၣ် တမ့ၢ်လၢဖှီၣ်ယံၤဘၣ် ပှၤဒိၣ်န့ၣ် ဖးကဲဒိၣ်ညါက့ မ့ၢ်တဲလၢလၢာ်န့ၣ် အီၣ်အိၣ်သ့အီၣ်သ့မးနီၤ တၢ်လီၢ်တၢ်ကျဲမုာ်ဒိၣ်မးနီၤ အဝဲအိၣ်ဒ်သိးဒီးပှၤမုၢ်ဆ့ၣ်မုၢ်ဂီၤန့ၣ် ပှၤမ့ၢ်တဲန့ၣ် လဲၤတနံၤတနံၤနံၤနံၤ မုၢ်နံၤမုၢ်သီန့ၣ် ထီၣ်ဘးဖးအံၤနီၤ ပှၤအဝဲသ့ၣ်နီၣ်ဘၣ်လဲၤလိဝဲဒၣ် ဖီဃံလၤန့ၣ် မ့ၢ်မၤယလဲၣ် အီၣ်ယလဲၣ်နီၤ သ့ၣ်နီၣ်လိာ်သးန့ၣ် လၢဖီဃံလၤနာ်က့ သ့ၣ်နီၣ်ဘၣ် စီၤဘူၣ်ဂ့ၤက့နီၤ မၤအီၣ်လံမၤအီၣ်လဲၣ် ခိၣ်နူာ်တနုာ်ဘၣ်နီၤ မၤအီၣ်လံမၤအီၣ်လဲၣ် သးတအိၣ်လၢတၢ်ဖံးလိမၤလိလၢၤဘၣ်ပှၤနီၤ ခံဂၤန့ၣ် သ့ၣ်နီၣ်ဘၣ်လိာ်သး သပှၢ်နီၤ မ့ၢ်တဲလၢဖုန့ၣ် တၢ်ဆၢကတီၢ်န့ၣ် လဲၤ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 နီၤ ပှဲၤထီၣ်ဝဲဒၣ် 14 နံၣ် 15 နံၣ်နီၤ ပှဲၤထီၣ် 14 နံၣ် 15 နံၣ်လီၤ ဖဲန့ၣ်ဒုး ပပှၤခံဂၤဒုး ဒိၣ်ထီၣ်မုၣ်ကနီၤလံနီၤ မုၣ်ကနီၤဖိသၣ်ခွါကြၢးလံနီၤ ပှၤဒိၣ်ထီၣ်တဂၤလၢဂ့ၤ ဒိၣ်ထီၣ်တဂၤလၢဂ့ၤလီၤနီၤ ပှၤတၢ်န့ၣ်လီၤဖးယံာ်နံၣ်ယံာ်လီၤန့ၣ် ပိာ်ပျီသးယလဲၣ်ဒုး တသ့ၣ်ညါဘၣ်နီၤ ဒိၣ်ထီၣ်ကဲကဲလဲၣ် မ့ၢ်ကဲထီၣ်မတၤတဂၤလဲၣ် စတဲဝဲကဲလဲၣ် တသ့ၣ်ညါဘၣ်နီၤ တၢ်မၤဒုးလၢဖိသၣ်ခါ memory ဒုး တလီၤမၢ်ဘၣ်နီၤ အိၣ်ဒ်သိးလီၢ်လီၢ်လီၤနီၤ ပှၤသ့ၣ်နီၣ်သးတုၤ အနံၣ်လဲၤ 14 နံၣ် 15 နံၣ် အသ့ၣ်နီၣ်ဘၣ်သးကိးမုၢ်နံၤဒဲးလီၤနီၤ ခံဂၤန့ၣ် ပှၤသးထီဆူၣ်မးနီၤလၢ န့ၣ် ဆိကမိၣ် အဲၣ်ဘၣ်လိာ်သးယဲၢ် တကဲတမှဲၤန့ၣ် စး န့ၣ် အဲၣ်ဘၣ်လိာ်သးယဲၢ်နီၤ ဆိကမိၣ်န့ၣ် တကဲတမှဲၤဒီး ဖိသၣ်နာ်က့ အဲၣ်ဒၣ်သ့လီၤမး သးလၢအဲၣ်ဒၣ်န့ၣ်အိၣ်လီၤမးနီၤ လၢ 14 နံၣ်တီၢ်ပူၤန့ၣ်နီၤ အဝဲဖီဃံလၤဒီး စီၤဘူၣ်ဂ့ၤန့ၣ် အဝဲသ့ၣ်ခံဂၤန့ၣ် အမံၤန့ၣ် ဆီတလဲသးနီၤ အဝဲသ့ၣ်က့ၤဆီတလဲအမံၤကမးနီၤ အဝဲအဃိန့ၣ် ကဃုဘၣ်လိာ်သးသ့ၣ်ကိးယံၤမးနီၤ ဒီးမ့ၢ်ထံၣ်ဘၣ်သးလီၢ်ခံ မ့ၢ်ပှၤမ့ၢ်မံၤမ့ၢ်ပျီလဲသးဒီး တသ့နီၣ်ဘၣ်လိာ်သးလၢၤဘၣ်နီၤ ဘၣ်သ့ၣ်နီၤ ဖဃံလၤန့ၣ် အဝဲက့ၤယုၢ်က့ၤအမံၤလၢ ဖီစ့နီၤ အဝဲမ့မ့ၢ်ဘူၣ်ဂ့ၤအီၤန့ၣ် က့ၤယုၢ်လီၤက့ၤမံၤလၢစီၤအဲၣ်မးနီၤ အဃိန့ၣ် တၢ်ဂ့ၢ်ကီအိၣ်ထီၣ်ဖဲန့ၣ်တစဲးမးနီၤ မ့ၢ်တဲလၢဖုၣ်န့ၣ် ဒီးအဝဲ စီၤဘူၣ်ဂ့ၤန့ၣ် အဝဲ မၤဒီး phone နီၣ်ဂံၢ်တဖျၢၣ်န့ၣ် ဆဲးဝဲလဲၤလိာ်ဒီးတၢ် ဖီဃံလၤဟ့ၣ်အီၤ phone နီၣ်ဂံၢ်တဖျၢၣ်န့ၣ် တၢ်ပှၤဖှီတဲာ်တကုာ်လီၤ အဝဲအိၣ်တ့ၢ်လီၤမၢ်လွံၢ်ဖျၢၣ်လီၤ နလူၤဃုထီထီၣ်ဘၣ်ဝဲလဲၣ် တၢ်လွံၢ်ဖျၢၣ်နၤလူၤဆဲးလဲၤလိာ်နဆဲးကဲဝဲလဲၣ် အဃိန့ၣ် ကိးယံၤနီၤ အဝဲဆဲးဝဲကိးမုၢ်နံၤဒဲး ဆဲးဝဲကးဝဲ တမ့ၢ်ဘၣ် တမ့ၢ်ဖီဃံလၤဘၣ် တမ့ၢ်ယၤဘၣ် ပှၤတဲန့ၣ်လီၤနီၤ အဃိန့ၣ် လဲၤတနံၤတနံၤပှဲၤနီၤ တၢ်ကူၣ်လၢက့မးလီၤ မၤတဘၣ်လၢၤဘၣ်နီၤ ဆိကမိၣ်ဝဲတၢ်အံၤဒုးကတၢၢ်လံဧါသ့နီၤ မ့ၢ်ဖီဃံလၤဒုး သးထံၣ်ဘၣ်လၢၤဘၣ်လဲၣ်နီၤ အဝဲဒၣ်ဆိကမိၣ်ထီၣ်ဝဲန့ၣ် ပှဲၤ အဝဲသးဘၣ်ဒိညါန့ၣ် သးဘၣ်ဒိဖးန့ၣ်နီၤ ဖီဃံလၤန့ၣ်က့ၤ ပှဲၤ ဂုာ်ကျဲးစၢးလဲၤလိၤနီၤ ဂုာ်ကျဲးစၢးလူၤဃုဝဲဒၣ်စီၤဘူၣ်န့ၣ်နီၤ အပှဲၤဟဲဝဲဒၣ်လၢလၢညါ နီၢ်ဆံးခါဂဲၤလိာ်ကွဲးလီၢ်န့ၣ် ပှၤအဝဲဟဲဒ့လဲၤလိၤတၢ်သးဝံၣ်လၢညါ အဝဲသ့ၣ် memory တၢ်သးဝံၣ်ဒ်သိး အဝဲ favorite တၢ်သးဝံၣ်လၢအဝဲသ့ၣ် နီၢ်ဆံးခါတၢ်သးဝံၣ်န့ၣ် အဝဲထံၣ်နီၤဒ့လဲၤလိၤ ဖဲနီၤဒ့ဝဲဒၣ်လၢတယီန့ၣ် ပှဲၤမ့ၢ်ဘူၣ်ဂ့ၤ မ့ၢ်နၢ်ဟူဒီးဘူၣ်ဂ့ၤကဟဲနီၤ အဝဲဒ့လဲၤလိၤနီၤ ဒ့ ဘူၣ်ဂ့ၤဒုးတလဲၤဘၣ်နီၤ ဖဲန့ၣ်တၢ် လဲၤဝဲမးမးတထံၣ်ဘၣ် တၢ်နံၤန့ၣ် ကလဲၤသ့ၣ်ညါဘၣ်နီၤ ဖီဃံလၤန့ၣ် လဲၤဖဲန့ၣ် ဆိကမိၣ်ဝဲသးမ့ၢ်ဒ့တယီဒုး ဖီဘူၣ်ဂ့ၤမ့ၢ်နၢ်ဟူဘူၣ်ဂ့ၤဟဲလီၤနီၤ အဃိန့ၣ် ဘူၣ်ဂ့ၤဟီဒုးတၢ်နံၤန့ၣ် အဝဲလဲၤဒၢးထီၣ် taxi နီၤ ဒၢးထီၣ် taxi လီၤဒီး taxi ကစၢ်န့ၣ် တဲ phone ဒီး အသကိးတဂၤန့ၣ် အဝဲ အိၣ်လၢ အဝဲဖးပူၤနီၤနီၤ လၢအဝဲစီၤဘူၣ်ဂ့ၤဒီး နီၢ်ဖီဃံလၤအိၣ်လဲၤအိၣ်လီၤန့ၣ် ပှဲၤ ပနီၢ်ဖီဃံလၤအီၤဒ့လဲၤလိၤနၤသီၣ်နီၤ ပှၤ ဘူၣ်ဂ့ၤနၢ်ဟူဝဲဒၣ်လၢ phone နီၤ taxi ကစၢ်န့ၣ် တဲ phone န့ၣ် အဝဲ သီၣ်လၢတၢ်သးဝံၣ်ယုၢ်န့ၣ်ဒီး ပၢဘူၣ်ဂ့ၤဖုးဘၣ်သးနၤ တဲဒၣ် နသကိးန့ၣ်အိၣ်ဖျဲၣ် တဲဝဲဒၣ် တဲန့ၣ် taxi ကစၢ်န့ၣ် ဘျီဒုး taxi ကစၢ်န့ၣ် သံကွၢ်ဝဲသကိးတဂၤန့ၣ် ဒီးသကိးနမၤဖျဲၣ် ခဲခဲအံၤ ဘျီဒုး အသကိးတဂၤစံးဆၢ ယမၤဖဲ လၢအဝဲတဲယမၤဖဲဒီး ပှၤနါသံတဂၤ အဝဲဟဲတးပျ့ၢ်ဝဲဒၣ် taxi အဝဲကစၢ်သကိးတဂၤန့ၣ် အဝဲ အ phone န့ၣ် ကံၣ်ကၠီဝဲ ဖဲန့ၣ်တၢ်ဂ့ၢ်ကီအိၣ်ထီၣ်လံနၤ ဖဲန့ၣ် ပှဲၤနၤဘူၣ်ဂ့ၤ ကံၣ်လီၤဒီးဖိ လဲၤလူၤဝဲ ဘျီဒုး taxi ကစၢ်တဲ hello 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 ဒီး ပှၤဖီၣ် phone တဂၤနာ်က့ တစဲးနီတမံၤ အဝဲကံၣ်လီၤ ကံၣ်ကံၣ်တၢ်အီၣ်ဃုာ်ပှၤ phone ဝဲကံၣ်ဝဲ ဒီးကံၣ်ဘၣ်ဒီးပှၤယါနၤဝဲသ့ၣ်မ့ၢ်ဧါ ပှၤအဝဲကံၣ်ကံၣ်ကံၣ်ဘူၣ်ဝဲနာ်က့ လူၤလဲၤလိၤနၤ တထံၣ်ဘၣ်နၤ ပှဲၤ လီၤဒီးဝဲ ဟးလဲၤဃုဘၣ်ဝဲလၢဝ့ၢ်ဒိၣ်ယဲဒၣ် ဖဲတၢ်လီၢ်လိၤန့ၣ် တၢ်ယံာ်ထီၣ်နံၣ်ဆံလွံၢ်နံၣ်ဆံယဲၢ်နံၣ်လီၤ ဝ့ၢ်ဖးဒိၣ်ညါဒံးဧါ လၢအဝဲသ့ၣ်အိၣ်နီၢ်ဆံးခါဒီးဝ့ၢ်ဖိဆံးလီၤဒံးဧါ အဃိန့ၣ် ပှဲၤလူၤလဲၤလိၤဟးလူၤဝဲလဲၤဖဲလဲၣ်ဖဲလဲၣ် ဟးလူၤကနၣ်တၢ်သးဝံၣ်န့ၣ် ပှဲၤနီၤ ထံၣ်ဘၣ်စ့ၢ်နၤ ဖဲန့ၣ် ဘူၣ်ဂ့ၤအီၤတနီၤက့ဘၣ်လၢ အဝဲသ့ၣ်လဲၤဟးလိာ်ကွဲလီၤလၢနီၢ်ဆံးခါန့ၣ် အဝဲတဆိကမိၣ်တၢ် လဲၤဝဲအါဘျီလံလီၤတအိၣ်ဘၣ်လီၤ ပှၤတၢ်န့ၣ် အဝဲဝဲသနာ်ပြဲလီၤထံၣ်ဧါ အဃိန့ၣ် မၤတဘၣ် ဘူၣ်ဂ့ၤဖဲန့ၣ်တပျၢ်လီၤလံနၤ တထံၣ်နၤပှဲၤန့ၣ် တၢ်သးသယုၢ်ဒီးတၢ်ပိာ်မုၣ်တဂၤန့ၣ် အိၣ်ဒူၣ်ထီၣ်ဒူၣ်ထီၣ်ဒူၣ်ထီၣ်လၢအဝဲ ကဘၣ်ဃုဝဲန့ၣ်ပှဲၤနီၤ အဝဲတၢ်ဆိကမိၣ်ဟဲနုာ်လီၤအါထီၣ်အါထီၣ်ပှဲၤ တၢ်သးသယုၢ်ဟဲအါထီၣ်အါထီၣ်နီၤ မ့ၢ်တဲလၢလၢာ်န့ၣ်ပှဲၤ အဝဲသ့ၣ်န့ၣ် ခံဂၤန့ၣ်ပှဲၤနၤ လူၤဃုလိာ်သးလဲၤလိၤနၤ ပှဲၤဘၣ်မၤယလဲၣ် မၤတဘၣ်လၢၤဘၣ် ကီကဲကဲတၢ်န့ၣ် ကွၢ်ကံၣ်ကွၢ်ကးဖဲခိၣ်ခိၣ်ခံခံဖဲဖဲ ပိာ်ဘုၣ်ပိာ်ပာ်ကတိၢ်လိာ်သး တတိၢ်လိာ်သးဘၣ်ကဲ တၢ်န့ၣ် ကွၢ်သးဖဲတကဲမှဲ မ့ၢ်တဲလၢာ်န့ၣ် နီၢ်ကးဖဲ ကဲတမှဲတၢ်န့ၣ် တၢ်အိၣ်တၢ်လီၢ်တပူၤဃီလီၤနီၤ မ့ၢ်တဲလၢာ်န့ၣ် တထံၣ်ဘၣ်လိာ်သးဘၣ် ကဲကဲန့ၣ်တၢ်လီၤ. တၢ်န့ၣ်န့ၣ် ဘူၣ်ဂ့ၤန့ၣ် အဝဲလဲၤလၢဖးပူၤနီၤ အဝဲလၢနီၤလီၤက့တပီၢ်တၢ်ကျါန့ၣ် တဘ့ၣ်တဘ့ၣ်တဘ့ၣ်လၢဖိသၣ်ကျါန့ၣ် အိၣ်ထံၣ် ဟ့ၣ်လီၤမၤဘူၣ်ဝဲဒၣ် က့တပီၢ်တၢ်န့ၣ် ဘျီဒီး ဘၣ်ဖဲန့ၣ်န့ၣ် ဘၣ်လၢ နီၢ်ဖီဃံလၤဟဲယဲန့ၣ် နီၢ်ဖီဃံလၤကွၢ်ပှၤတဂၤလီၤတိၢ်လီၤဆီမးနီၤ ဟဲနီၤလီၤက့တပီၢ်တၢ်တဘ့ၣ်တဘ့ၣ်တဘ့ၣ် တၢ်ဒုးသ့ၣ်နီၣ်ထီၣ်က့ၤအီၤလၢ ကဲဒီးနီၢ်ဆံးခါနီၤ သးဟ့ၣ်လီၤ စီၤဘူၣ်ဂ့ၤက့တပီၢ်တပီၢ်တၢ်နီၤ ပှၤဝဲလဲၤဃီၤလၢအအိၣ်လီၤသံကွၢ်ဝဲ ကွၢ်ဖိ နမၤမနုၤလဲၣ် တဲဒၣ်သးနီၤလီၤကျိ သးဟ့ၣ်လီၤတၢ်မၤဘူၣ်မးနီၤ, ဟ့ၣ်လီၤလၢဖိသၣ်ဒူၣ်အအိၣ်န့ၣ် ကိးလီၤပှၤ ဝ့ၢ်တဂၤလၢဂ့ၤ တဂၤလၢဂ့ၤလၢခံဂၤန့ၣ် ပှၤတၢ်စဲးကမၤခံဂၤန့ၣ်, ပှၤကွၢ်လိာ်သး ပှၤ သ့ၣ်ညါကလဲၣ်သ့ၣ်ညါဘၣ်အီၤတၢ်န့ၣ်န့ၣ် ကွၢ်နီၣ်သးတဘၣ်ယမးနီၤ, တၢ်ယံာ်တၢ်ယီၤယဲန့ၣ်န့ၣ် နမဲာ်သၣ်အိၣ်လဲၤပျီယလဲၤ နသ့ၣ်ညါလၢၤယဘၣ်တယၤ, အဃိန့ၣ် ပှၤခံဂၤန့ၣ် ကွၢ်တ့ၢ်သးပှၤလီၤတိၢ်လီၤဆီဂ့ၤမးနီၤ, မ့ၢ်တၢ်ပိာ်ခွါတဂၤလၢ သးပူၤနာ်က့ကွၢ်ဒီး နီၢ်ဖီဃံလၤန့ၣ် ပှၤလီၤတိၢ်လီၤဆီယဲနၤ ဒီပုၢ်ဝဲၢ် ဘၣ်မနုၤဃိဟဲလဲၣ်နီၤ, ပှၤခံဂၤန့ၣ် တဲသကိးတၢ်ဂၤထံၣ်ဂၤထံၣ်ဂၤထံၣ်ဘျီဒီး ပှၤသ့ၣ်ညါဝဲဘၣ်နီတမံၤဘၣ် ဆိကမိၣ်တမ့ၢ်ဘၣ်နီၤ, တမ့ၢ်နီၢ်ဖီဃံလၤ တမ့ၢ်စီၤဘူၣ်ဂ့ၤဘၣ်တၢ်အံၤ, ဘျီဒီးအဝဲသ့ၣ်က့ၤနီၤ, ပှၤအံၤဖဲန့ၣ်န့ၣ် ဘၣ်ဒိနၤမ့ၢ်တဲလၢာ်ဒီး ထံၣ်ဘၣ်လိာ်သးန့ၣ် သ့ၣ်ညါလိာ်သးလံဘၣ်နီၤ, ပှၤဒၣ်န့ၣ် ကွၢ်ကံကွၢ်ကးဒီး ဘျီဒီးနီၢ်ဖီဃံလၤန့ၣ်နီၤ, ပှၤမၤဒီးလံနီၤ, အပၢ်န့ၣ် န့ၢ်ဒီးမူဒါတခါဒီး လၢကဘၣ်လဲၤပျီအိၣ်ဒီးလၢအမဲရကၤဒီးပှၤအံၤနီၤ, တၢ်ဒီး ကဘၣ်ပိာ်ဒီးပၢ်ခံနၤ, တၢ်န့ၣ် မၤတဘၣ်ယဘၣ်ကီကီခဲခဲ, ပှၤဆိကမိၣ်ဝဲဒၣ်ယၤဒီး ယကဘၣ်လူၤဃု, တချုးယလဲၤဒီး ယကဘၣ်လူၤဃု စီၤဘူၣ်လၢဘၣ်လီၤ, မ့ၢ်တဘၣ်ဘၣ်ဒီး ကျဲကတၢၢ်လံမးနီၤ, တၢ်တၢ်ခွဲးတၢ်ယာ်အိၣ်ခဲခဲလီၤ တဲဝဲဒၣ်. ဖဲတချုးအဝဲကဘၣ်လဲၤအမဲရကၤန့ၣ် အဝဲ အသကိးတဂၤကဖျီသးနီၤ, အဝဲတၢ်ဖံးအီၤဒီး တၢ်ဖံးနီၢ်ဖီဃံလၤန့ၣ်, နီၢ်ဖီဃံလၤကလဲၤမးနီၤ, ဘျီဒီး ဘၣ်မဲာ်ယံလီၤနီၤ, ဖဲန့ၣ် စီၤဘူၣ်နာ်က့ ပှၤဖံးအီၤယံနီၤ, ကဘၣ်လဲၤယံလီၤ, အဝဲနာ်က့ကလဲၤလၢပှၤဖျီသးမိၢ် အဝဲသ့ၣ်လဲၤလီၤဖဲ ကျဲခိၣ်ထီၣ်န့ၣ် ဘၣ်လၢနီၢ်ဖီဃံလၤဟဲလီၤစီၤဘူၣ်ဂ့ၤလဲၤထီၣ်ဒီး တဲာ်လီၤသးဖဲန့ၣ်န့ၣ် တပျၢ်ဒီး ဘၣ်လၢ ဒီးထံဖှံလၢ ဟ့ၣ်လီၤသးလၢနီၢ်ဆံးခါ နီၢ်ဖီဃံလၤဟ့ၣ်လီၤစီၤဘူၣ်ဂ့ၤန့ၣ် အဝဲ စီၤဘူၣ်ဂ့ၤကးဒံဃာ်ဒီး အဝဲလီၤ နီၢ်ဖီဃံလၤဟဲတဲာ်ဘၣ်ဝဲလီၤတဲာ်လီၤဒီး ကွၢ်ဝဲနီၢ်ဖီဃံလၤကွၢ်လီၤထံဖှံဘိန့ၣ် အ့ၣ်လီၤတိၢ်လီၤဆီမးနီၤ, ဘျီဒီး တၢ်ဒုးသ့ၣ်နီၣ်ထီၣ်ဘၣ်လၢနီၢ်ဆံးခါ တၢ်ဟ့ၣ်လီၤဝဲဒၣ်ဘူၣ်ဂ့ၤန့ၣ် ပှၤအဝဲ နီၣ်ဘၣ်ယဲန့ၣ် တၢ်သ့ၣ်ညါဘူၣ်ဂ့ၤဒီး အဝဲဒဲဘူၣ်ဂ့ၤမဲာ်သၣ်ဖဲန့ၣ် ဘူၣ်ဂ့ၤနာ်က့မၤတဘၣ်ယဘၣ် ပှၤဒဲမဲာ်သၣ်ဒီး ကွၢ်ယဲန့ၣ်လီၤ. တၢ်တသ့ၣ်ညါဒိၣ်တၢ်ဂ့ၤခံဂၤလဲၤယဲဒၣ်မၤတဘၣ်, ပှၤဒဲမဲာ်သၣ်ဒီး ဒဲဆၢဘူၣ်ဧါ ပပိာ်မုၣ်မ့ၢ်အီၤ, ပှၤမ့ၢ်ဒဲဒီးနဘၣ်အိၣ်ဃဲ တဲမ့ၢ်ဧါ, ဘျီဒီး ဘူၣ်ဂ့ၤကွၢ်ဝဲဒၣ်လီၤတိၢ်လီၤဆီယဲဒီးပိာ်မုၣ်ဧါ ဘၣ်မနုၤဃိ အဒဲသးမဲာ်သၣ်လဲၣ်မးနီၤ. ဘျီအဝဲသ့ၣ်န့ၣ် လူၤဃုလိာ်သးလံနီၤ, မ့ၢ်တဲလၢ ဖုန့ၣ်လူၤဃုလိာ်သး လူၤဃုလိာ်သးလၢလီၤနီၤ, ပှၤစီၤဘူၣ်ဂ့ၤန့ၣ် ပာ်သး ပ့ၢ်လၢၤဘၣ် တၢ်အံၤဒီးဘၣ် လဲၤ ယကမၤလၢပှဲၤပံလၢ်တဲဝဲဒၣ် သးကမၤလၢပြးပြးလီၤဝဲ, အဝဲဘူၣ်ဂ့ၤန့ၣ် လဲၤလၢ ပှဲၤဖးဒိၣ်န့ၣ် ဘူၣ်ဂ့ၤလဲၤမၤဒီးစီၤပၤဖးဒိၣ်န့ၣ် ဘူၣ်ဂ့ၤဒ်လဲၤလိာ်တၢ်သးဝံၣ်တယုၢ်န့ၣ်နီၤ, လၢနီၢ်ဆံးခါမ့ၢ် အဝဲဖိသၣ်ခါ memory တၢ်သးဝံၣ်ယုၢ်န့ၣ် ဝဲဒ့ဝဲဒ့ဒ့ဒ့ ဖီဃံလၤနာ်က့ လဲၤဝဲဘူးဖဲန့ၣ်ဒီး အဝဲနၢ်ဟူဝဲတၢ်သးဝံၣ်န့ၣ် ပှၤအဝဲစံၣ်တီၢ်ဖိဝဲန့ၣ်နီၤ လဲၤလူၤဝဲလၢလိၤနၤ, လူၤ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  လၢနတဂၤ စီၤဘူၣ်ဂ့ၤဒ့လဲၤလိာ်ဒ့လီၤဘှံးမးနီၤနီၤ အိၣ်ဘှံးဃဲဝဲအီၤပှၤ တဲဒၣ်ဖီဃံလၤတဟဲဘၣ် တၢ်အံၤဘၣ်မၤယလဲၣ်နီၤ. ပှၤတဲဒီး ဘၣ်ဃုကျဲလၢဃၣ်ဃၢၤတဘိဘိ မ့ၢ်တၢ်တၢ်ဆိကမိၣ်လၢာ်ကၠီ ဘျီန့ၣ်ဖဲန့ၣ် အဝဲစီၤဘူၣ်ဂ့ၤန့ၣ် ဆိကမိၣ်ဝဲ ကျဲထီၣ်ကသါကလံၤဆံကဲလၢတၢ်ချၢနီၤ, တၢ်ဝဲကးဒူၣ်ဃာ်ဒံးဧါ တၢ်လၢပှဲၤန့ၣ်, ဘျီကျဲထီၣ်ကသါကလံၤဆံကဲနီၤ တၢ်ပှၤအိၣ်အါဖဲ တၢ်ကတဲာ်ကတိၤတၢ်ကိၢ်တဝံၤမး, အဃိန့ၣ် ဖီဃံလၢအဝဲဟးထီၣ်တလၢဒီး ဖီဃံလၤဟဲနုာ်လီၤနီၤ ပှၤကွၢ်ဝဲ ထံၣ်ဝဲဒၣ်လၢတယီဖဲ ပှၤဒ့ တၢ်ဒ့တယီအိၣ်ဖဲဖဲ အဝဲ မၤဘၣ်မၤဆိကမိၣ်ဝဲ တမ့ၢ်မုၢ်ကီၢ်ပှၤဒ့တၢ်လီၢ်လိၣ်ဘၣ်, အဝဲတၢ်မၤဒီး အဝဲကပာ်တ့ၢ်ဝဲဒၣ် အဝဲကွဲး ထုးထီၣ်လံာ်လံာ်က့ၤတအိၣ်ဘၣ်အဃိန့ၣ် ကွဲးလီၤဟံးဝဲဒၣ်လၢစ့တပီၢ်နီၤ, စ့တပီၢ်န့ၣ် အဝဲကွဲးလီၤဝဲဒၣ် phone နီၣ်ဂံၢ်ဖဲန့ၣ် ပာ်လီၤဝဲဒၣ်ဖဲတယီခိၣ်န့ၣ်, ဘျီဒီး အဝဲဒ့ ဒ့ဘျီဒီး စီၤဘူၣ်န့ၣ် လီၤထီၣ်ကသါကလံၤဆံတၢ်ချၢဘျီဒီး စီၤဝဲကဲနုာ်လီၤဘျီဒီး ထံၣ်ဝဲဒၣ်လၢ ဝဲ ထံၣ်ဝဲဒၣ်လၢစ့တပီၢ်ဒီး phone နီၣ်ဂံၢ်န့ၣ် ပှၤအံၤန့ၣ် အဝဲ တၢ်လီၤကမၢကမၣ် အဝဲဟံးထီၣ် phone ဝဲထိတဘျီဃီလီၤနီၤ, အဝဲဆဲးတဘျီဃီ ဆဲးဝဲဒီး လၢ နီၢ်ဖီဃံလၤနာ်က့ ပှၤအံၤလၢတၢ်ကရီကဒးပူၤ အဝဲနာ်က့လူၤဃုတၢ်ဒီး အဝဲ လၢ တၢ်ကရီကဒးဝဲဟးလူၤဃုတၢ်ဒီးအဝဲ ပအ့ၣ်က့ၤဖိယဲန့ၣ်မး, ပအ့ၣ်က့ၤဖိဒီး လၢ ဆိကမိၣ်ဝဲ ပှၤဟးဆဲးကရီဖိလီၤမး ဘျီဒီး ဝဲ တဖီၣ်ဝဲဘၣ် တဖီၣ်ဝဲ စီၤဘူၣ်ဖိ ပှၤ စီၤဘူၣ်နာ်က့ ပှၤဖိနာ်က့ ဖိ battery ကလၢာ်လၢ အိၣ်တ့ၢ်လီၤ 1% လီၤနၤဧၢ, တၢ်န့ၣ် ကွၢ်စံၣ်ကွၢ်စးဒီးယနၤဧၢ, တၢ်န့ၣ် ဘၣ်ဘၣ်ဘၣ်မၤယဲလဲၣ်နၤ တၢ်ကီတၢ်ခဲတုၤလီၤယနၤဧၢ, တၢ်န့ၣ် ဒီးပှၤတဂၤဒီးဟ့ၣ်လီၤသးဖိနာ်က့ ပာ်လီၤဖဲအံၤဒီး သးဆဲးလၢလိာ်ဒီးပ့ၤဖိအါ, တၢ်အံၤဒီးဖိ battery အိၣ်ဒံးဒီးကဲလၢ ဆဲးအဝဲအဝဲဖိ battery လၢ ဒီးသကိး ပှၤ တၢ်န့ၣ် ပှၤဝဲမၤတဘၣ်ဘၣ် ဆိကမိၣ်ဝဲပှၤတဂၤ အဝဲဖီၣ်ဃံးလၢကွဲးလံာ်ဖဲဖဲဒုး ကစၢ်ဒုးတအိၣ်ယံာ်အိၣ်ဘူးလၢၤဘၣ် သးတၢ် သးကဒ့ထီၣ်ဒ် ပှၤဝဲ ဒ့ထီၣ်န့ၣ် ပှၤဖီၣ် အဝဲဖီၣ်ဃံးလၢနၢ်ဟူနၢ်ဖီၣ်ဃံးလၢတၢ်ဘျ့ဟဲက့ၤတခိၣ်ခံနၢ်ပှၤက့ညါန့ၣ် ပှၤလီၤဃံလီၤဃိနီၤ, တဲလၢာ်ဒီး ပှၤဝဲဟဲထံၣ်ဝဲဒၣ် ဟဲထံၣ်က့ၤဝဲဒၣ်အဝဲ စီၤဘူၣ်န့ၣ် နၤလီၤမၢ်နီၤ, ပှၤဒီးကွၢ်ဂ့ၤလိာ်သးယဲဖဲန့ၣ် ဖဲထံၣ်လိာ်သးဖဲဖိသၣ်ခွါ ဖဲတနၤဖဲဖီကရၢၢ်ပူၤန့ၣ်ထံၣ်ဧါ ဖဲနီၤလီၤ က့ခါန့ၣ် ပှၤထံၣ်လိာ်သးကွၢ်သး အါ ဝဲဝဲလီၤတိၢ်လီၤဆီ ဒီးကွၢ်သးဂ့ၤ ဒိၣ်တၢ်ဂ့ၤခံဂၤလၢာ်လဲၣ်တၢ် အပှၤဖဲန့ၣ်န့ၣ် ဖီဃံးလၢဟဲနုာ်လီၤယၤန့ၣ် ထံၣ်ဝဲဒၣ်စီၤဘူၣ်န့ၣ် နၤလီၤမၢ်ကစၢ်ဧၢ ဒီး နဲနၤမ့ၢ်နကဲမရၤလီၤ အဝဲစီၤဘူၣ် ဖီဃံးလၢ်လီၤ ပှၤဧၢ ဖဲန့ၣ်ထံၣ်လီၤသက့သးန့ၣ် ပှၤသူၣ်ခုသးခုနၤဧၢနီၤ, ဖဲဒီးမ့ၢ်တဲန့ၣ် ပှၤခံဂၤန့ၣ် ပှဲၤဒီးတဲတၢ်ကွံအၢ ဆိကမိၣ်တလဲၤအမဲရကၤလၢၤဘၣ် တဲဒၣ်သးအိၣ်ဂ့ၤဖဲတနၤလီၤ ဖဲန့ၣ်န့ၣ် ပှၤထံၣ်လီၤက့ၤသးလီၤဒီးသူၣ်ခုသးခု အဲၣ်ဘၣ်က့ၤလီၤသးနၤ အိၣ်ဂ့ၤတပူၤဃီနၤ, ဒီးညါခါဒီသကိးနီၤ ပှၤဝဲတရ့သးဆိဒ်သိးဒီသကိး သးဖဲဒ်သးဆံးဒီးဖဲ မုၢ်ကီၢ်ယတဲန့ၣ် တရ့သးဒီသကိးဒီးယံာ်ထီၣ်လီၤဒီး ပှၤလဲၤက့ၤလၢတၢ်အဲၣ်ပတီၢ်မးနီၤ, လဲၤက့ၤလၢတၢ်အဲၣ်ပတီၢ်လီၤ အဝဲသ့ၣ်အဲၣ်ဘၣ်သးလီၤဒီးထီၣ်ဖိထီၣ်လံၤလီၤဒီး မ့ၢ်တဲလၢလၢာ်န့ၣ် ပှၤပူဖိန့ၣ်ကတၢၢ်နီၤ, တၢ်အံၤ မ့ၢ်တဲလၢာ်န့ၣ် ပှၤ ကစိၤစိၤကစဲးစဲး အိၣ်လဲၤက့ၤက့ၤကူကူ လဲၤကဆိကတ့ လဲၤကီကီခဲခဲနီၤ ပှၤတၢ်န့ၣ်ခွဲးဝံၤဝါလိာ်သးဖဲန့ၣ်လီၤနီၤ မ့ၢ်တဲလၢာ်တၢ်ပူဖိ အမ့ၢ်ကနၣ် မ့ၢ်ယမ့ၢ်နီၤ ကဲနမ့ၢ် သ့ၣ်ညါဘၣ် မ့ၢ်သုကနၣ်မုာ်တမုာ်ဧါ သု comment ဒီး ဟ့ၣ်လီၤကွၢ် တၢ်ထံၣ်သုနီၤ, တၢ်ဘျုးကိးဂၤဒဲးလီၤနီၤ.